ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး, အခါအံၤ တူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, သုကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲပူၤဒုၣ်ပူၤဒါ နၢၤဒုၣ်နၢၤဒါ ကိးဒံကိးဂၤဒဲးန့ၣ်တက့ၢ်. တနံၤညါအံၤန့ၣ် Rain Gold ကတဲကတၢၢ်က့ၤဝဲဒၣ် ယကအိၣ်ခိးနၤနီၤ, အကူာ်အစဲးအကတၢၢ်န့ၣ်လီၤနီၤ. ကဲ မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. ဖုန်းချိုင် ကိးဘုကိးဟုဝံၤဘျီဒုန့ၣ် စးထီၣ်လဲၤဝဲဒၣ်လၢ စံလုံးအသဝီန့ၣ်လီၤ. ခီဖျိလၢအဲၣ်ဒိးထံၣ်သးစံလုံးဒိၣ်တလၢအဃိသတးဒီး ဖုန်းချိုင်တဂၤ အခီၣ်ခါသ့ၣ်တဖၣ်ချ့ဒိၣ်မးန့ၣ်လီၤနီၤ. သနာ်က့သ့ၣ်န့ၣ် ဖုန်းချိုင်န့ၣ် ဖဲလၢအဝဲ ဟးလၢပှၢ်ပူၤနီၤ လၢကစၢၢ်ကလိ အဆၢကတီၢ်န့ၣ်န့ၣ် ဖုန်းချိုင်န့ၣ် အနၢ်ဟူထဲ ထိၣ်အၢထိၣ်နါသ့ၣ် ကိးသီၣ်န့ၣ်လီၤ. မ့ၢ်ဝံၤဘျီဒုန့ၣ် လၢကျဲကပိာ်ကျဲကပၤ လၢသ့ၣ်ခံဝၣ်ခံအလိၤန့ၣ် တဲဝဲဒၣ်သ့ၣ်ဒ့ဟူးသီၣ် သ့ၣ်ဒ့တရူးသးသီၣ်န့ၣ်လီၤနီၤ. ခီဖျိလၢတၢ်သ့ၣ်တဖၣ်အံၤအဃိသတးဒီး ဖုန်းချိုင်တဂၤ အသးဟဲဃၢထီၣ်ဃၢထီၣ်ဘျီဒုန့ၣ် ဆိကမိၣ်ဝဲဒၣ်လၢ မ့ၢ်ဘၣ်က့မနုၤဒုလဲၣ်ယၤဒီးနီၤ, ဒီးယဟဲကိးဘျီကိးဘျီလၢအပူၤကွံာ်ခါန့ၣ် တၢ်တမၤသးကကါအံၤဒီး တဘျီညါအံၤ မ့ၢ်ဘၣ်က့မနုၤလဲၣ်, အသူဃၢအသးဃၢတကးဒံးဘၣ်န့ၣ် အခီၣ်ခါအီၤဒီးဃၢထီၣ်န့ၣ်လီၤ. ခီဖျိလၢတၢ်မၤသးသ့ၣ်တဖၣ်အံၤအဃိန့ၣ် ဖုန်းချိုင်န့ၣ် အညီနုၢ်န့ၣ် အမ့ၢ်ဟဲလၢစုပိၣ်အသဝီန့ၣ် မုၢ်ထူၣ် မုၢ်တချုးထူၣ်ဘၣ် ဖဲမုၢ်ထူၣ်သ့ၣ်တဖၣ်ပၣ်န့ၣ်လီၤယၤဒီးနီၤ အဝဲဟဲတုၤလီၤ. သနာ်က့သ့ၣ်န့ၣ် တဘျီညါအံၤ အဟဲတုၤလၢအတၢ်အဲၣ်တီမုၣ် ကၠူဘီၣ်သဝီတဖျၢၣ်အံၤအခိၣ်ထီၣ်န့ၣ် မုၢ်ဘိးကဟါန့ၢ်အီၤလံ. တၢ်လီၤဆီဘၣ်ဖုန်းချိုင်တခီဒုန့ၣ် ဖဲလၢဖုန်းချိုင်ခါလီၤအခီၣ်လၢစုပိၣ်သဝီပူၤတထံၣ်ဃီန့ၣ်နီၤ တဲဝဲဒၣ် ဖဲအဟဲလၢကျဲအခါန့ၣ် ထိၣ်သ့ၣ်မနုၤသ့ၣ်လူၤပိာ်အခံလီၤဒုန့ၣ် ထိၣ်အၢထိၣ်နါသ့ၣ်န့ၣ် ကိးသီၣ်လၢကျဲဒီတဘိညါနီၤ. ဘၣ်ဆၣ်သနာ်က့တုၤလၢအပာ်လီၤခီၣ်လၢ စုပိၣ်သဝီတဖျၢၣ်အံၤပူၤတထံၣ်ဃီန့ၣ် တဲဝဲဒၣ် ထိၣ်အၢထိၣ်သီထိၣ်နါသ့ၣ်တဖၣ်န့ၣ် တကိးသီၣ်နီတဘ့ၣ်လၢၤဘၣ်. မ့ၢ်ဝံၤဘျီဒုန့ၣ်နီၤ အဝဲဟးဝဲဒၣ်လၢပှၤဟံၣ်အကျါဟံၣ်ကဆိးသ့ၣ်န့ၣ်နီၤ လၢပှၤဟံၣ်ပှၤဃီပူၤနၤအံၤသ့ၣ်န့ၣ် ပှၤကူပှၤကညီတအိၣ်နီတဂၤဘၣ်. ဆၣ်ပူၤကီၢ်ပူၤနၤအံၤသ့ၣ်န့ၣ် တအိၣ်နီတဒုဘၣ်. တၢ်တအိၣ်နီတမံၤဘၣ်. သဝီတဖျၢၣ်အံၤန့ၣ်နီၤ အိၣ်ဘှ့ၣ်အိၣ်ဘှီၣ်တထံၣ်န့ၣ် တၢ်တသီၣ်တသဲနီတမံၤဘၣ်. ဖုန်းချိုင်န့ၣ်နီၤ အဟးကွၢ်တၢ်လၢအခိၣ်အဃၢၤတၢ်ကပိာ်တၢ်ကပၤလီၤဒုန့ၣ် အဝဲနၤအံၤသ့ၣ်န့ၣ် တၢ်လီၤဆီဘၣ်အီၤက့ၤ ဘၣ်မနုၤဃိလဲၣ်ယၤဒီး သဝီတဖျၢၣ်အံၤကလဲၤဟီလဲၣ် လၢထွံၣ်တဒု သၣ်မံယီၤတဒုမးတအိၣ်ဘၣ်. မ့ၢ်လီၤဒုန့ၣ် ပှၤကညီတအိၣ်နီတဂၤယဲဘၣ်. မုၢ်ဟါလီၤဆၢကတီၢ်ယၤအံၤနီၢ်ကစၢ်န့ၣ် အပူၤကွံာ်လၢညါခါန့ၣ် ပှၤဒွဲၣ်ထီၣ်ပနဲမ့ၣ်အူဒၢသိဒၢဖိယါဒီးနီၤ. ဘၣ်ဆၣ်သနာ်က့ မ့မ့ၢ်အခါအံၤန့ၣ် တၢ်တသီၣ်တသဲနီတမံၤဘၣ်. တၢ်ဘှ့ၣ်တၢ်ဘှီၣ် မ့ၢ်လီၤဒုန့ၣ် တထံၣ်ပှၤဒွဲၣ်ထီၣ်မ့ၣ်အူဒၢ မ့ၣ်အူကပီၤကၠိလၢပှၤဟံၣ်နီတဖျၢၣ်က့ဘၣ်. စးထီၣ်ဖဲန့ၣ် ဖုန်းချိုင်န့ၣ် အဝဲပာ်သူၣ်ပာ်သးဘၣ်ဝဲဒၣ်က့ၤနီၤ, တၢ်အံၤဒုးတၢ်လီၤဆီနၤ. အဃိသတးန့ၣ် ဖုန်းချိုင်န့ၣ် အဝဲဆိကမိၣ်ထီၣ်ဝဲဒၣ်လၢ တၢ်အံၤ သဝီတဖျၢၣ်အံၤ မ့ၢ်အမ့ၢ်ဒံး စုပိၣ်သဝီဒံးက့ဧါ. တၢ်ဆၢကတီၢ်ထဲထဲအံၤအတီၢ်ပူၤန့ၣ် သဝီတဖျၢၣ်အံၤ ဆီတလဲထီၣ်ညီသးထဲထဲအံၤညါဒုး မ့ၢ်ဘၣ်ပၠးလဲၣ်. ဖုန်းချိုင်န့ၣ်နီၤ ဖဲလၢအဟးလၢ စုပိၣ်သဝီအကျဲမုၢ်ပူၤဆၢကတီၢ်န့ၣ် အဝဲဟးကွၢ်တၢ်လၢအခိၣ်အဃၢၤအလီၢ်ခံအကပိာ်ကပၤလီၤဒုန့ၣ် တၢ်ခဲလၢာ်န့ၣ် အိၣ်ပှဲၤဝဲဒၣ်ထဲတၢ်ခံးန့ၣ်လီၤ. သနာ်က့သ့ၣ်န့ၣ်လၢ ဖုန်းချိုင်အသးပူၤန့ၣ်နီၤ အဝဲတူၢ်ဘၣ်ဝဲဒၣ်ဒ်သိးဒီး လၢတၢ်ခံးအကျါန့ၣ်နီၤ လီၤဂာ်ဒ်သိးဒီး တၢ်အိၣ်ခူသူၣ်တခါခါလီၤဒုန့ၣ် တၢ်အိၣ်ခိးကွၢ်လီၤအခိၣ်တခါခါနၤ. မ့တမ့ၢ်ဘၣ်ဟီဒုန့ၣ် လၢအလီၢ်ခံဂီၤတကပၤန့ၣ် မ့ၢ်တၢ်ဟဲပိာ်အခံတခါခါဟီဧါ. ဖုန်းချိုင်န့ၣ် အတူၢ်ဘၣ်ဝဲဒၣ်ဒ်န့ၣ်. ဘၣ်ဆၣ်သနာ်က့ ဖုန်းချိုင်တဂၤ မၤလီၤမၢ်ဝံၤအတၢ်ဆိကမိၣ်သ့ၣ်တဖၣ်အံၤဝံၤဘျီဒုန့ၣ် ဆဲးလဲၤကဒီးလၢအတၢ်အဲၣ်တီမုၣ်စံးလိအဟံၣ်န့ၣ်လီၤ. တယံာ်တမီၢ်ဘၣ်အတီၢ်ပူၤ ဖုန်းချိုင် လဲၤတုၤလၢအတၢ်အဲၣ်တီမုၣ် စံလိအဟံၣ်မဲာ်ညါလံ. သနာ်က့သ့ၣ်န့ၣ် ဖုန်းချိုင်န့ၣ် အတကိးစံလိတထံၣ်ဃီဒံးဘၣ်. ဖုန်းချိုင်န့ၣ် အတူၢ်ဘၣ်ကၢ်သိးဒီးတၢ်လီၤဆီဘၣ်အီၤတခါခါနၤ, တၢ်သယုၢ်သညိဘၣ်အီၤတခါခါ. ဖုန်းချိုင်န့ၣ်နီၤ အဝဲကနၣ်ထံတၢ် ကၠီၣ်ထံသးဘျီဒုန့ၣ် အလီၤကထုလၢ အတၢ်အဲၣ်တီမုၣ်စံလိအဟံၣ်မဲာ်ညါတကၠိၢ်ဖိမးဒီး ဖုန်းချိုင်တဂၤ စးထီၣ်ကိးအတၢ်အဲၣ်တီမုၣ်န့ၣ်လီၤ. စံလူ, စံလူဧၢ, စံလူ, ပှၤတအိၣ်နီတဂၤယၤ. စံလူ, ကၠီဟဲလံဧါ စံလူ, ကၠီဖုန်းချိုင်ဟဲလံ. ဖုန်းချိုင်န့ၣ် အဝဲကိးအတၢ်အဲၣ်တီမုၣ်လဲၤလိၤနၤ. အဝဲကိးဒၣ်န့ၣ်လီၤဂာ်ကၢ်သိးဒီး အဝဲကိးဝဲဒၣ်သီၣ်ကယီကယီလီၤ. သနာ်က့အကလုၢ်န့ၣ် အသီၣ်လီၤဂာ်ကၢ်သိးဒီးသီၣ်တတြီၤမးနီၤ, သီၣ်ကၢ်သိးဒီးသီၣ်လၢကတံၤမီလီပူၤသ့ၣ်ကၢ်န့ၣ်. ဖုန်းချိုင်ကိးအတၢ်အဲၣ်တီမုၣ်စံလိ တဝီခံဝီနၤအံၤသ့ၣ်န့ၣ် ပှၤတအိၣ်ကိးဆၢက့ၤအီၤဘၣ်. ဒီးလၢဟံၣ်ပူၤနၤအံၤသ့ၣ်န့ၣ် မ့ၣ်အူတကပီၤက့ၢ်ဘၣ်. ခီဖျိလၢတၢ်အဆ့ၣ်အန့ၣ် တၢ်အိၣ်သးသ့ၣ်တဖၣ်အံၤအဃိန့ၣ် ဖုန်းချိုင်က့ၤဆိကမိၣ်ထီၣ်က့ၤလၢ ယဟဲလၢကျဲအခါန့ၣ်နၤအံၤသ့ၣ်န့ၣ် ယနၢ်ဟူထဲထိၣ်နါထိၣ်အၢသ့ၣ်တဖၣ်ကိးသီၣ်လီၤ. မ့ၢ်ဘျီဒုန့ၣ်နီၤ ဖဲလၢယဟဲတုၤလၢသဝီခိၣ်ထံးအဆၢကတီၢ်ခါန့ၣ် ကလံၤချံၣ်ကလံၤခုၣ်သ့ၣ်တဖၣ်န့ၣ် ဟဲအူဘၣ်ယၤန့ၣ် ယဘ့ၣ်ကဆှၣ်ဒီးတထံၣ်ဃီလီၤ. တကးဒံးဘၣ်န့ၣ် လၢသဝီတဖျၢၣ်အပူၤအံၤ မ့ၣ်အူတကပီၤနီတစဲးဘၣ်. မ့ၢ်ဘျီဒုန့ၣ် ပှၤကူပှၤကညီဒီးတအိၣ်နီတဂၤဘၣ်. ပှၤကူပှၤကညီန့ၣ်တဲတဂ့ၤ, ထွံၣ်ဖိဆၣ်ဖိကီၢ်ဖိတဒုမးတအိၣ်ဘၣ်. အဃိသတးဒီး ဖုန်းချိုင်တဂၤ တုၤလၢအကိးစံလိတဟူဘၣ်ဘျီဒုန့ၣ် ဖုန်းချိုင်နၤအံၤသ့ၣ်န့ၣ် က့ၤဆိကမိၣ်ထီၣ်အံၤတၢ်သ့ၣ်တဖၣ်န့ၣ်ဘျီဒုန့ၣ် အပျံၤထီၣ်တၢ်က့ၤ. သနာ်က့သ့ၣ် ဖုန်းချိုင်န့ၣ် မၤသီၣ်ဒိၣ်ထီၣ်ကလုၢ်ဘျီဒုန့ၣ် ကိးကဒီးအတၢ်အဲၣ်တီမုၣ်န့ၣ်လီၤ. စံလိ, စံလိ, ယၤဖုန်းချိုင်, ယဟဲလံ, စံလိဧၢ, စံလိ. ဖဲန့ၣ်မး ဟံၣ်ပဲတြီန့ၣ် အိးထီၣ်သး ကွဲး, အိးထီၣ်သးကယီကယီလီၤယၤဒီးနီၤ. တုၤလၢပဲတြီအိးထီၣ်သးဘျီဒုန့ၣ် လၢပဲတြီခိၣ်ထံးန့ၣ် အိၣ်ဒီးတၢ်သူသူတဒုနၤ. တၢ်သူသူတဒုအံၤဂဲၤဆၢထၢၣ်ဝဲဖဲပဲတြီအပီးလိၤလိၤန့ၣ်နီၤ. ဖုန်းချိုင်ဖုးဆၢဖုးနၤ. ဖုန်းချိုင်ဖုးတထံၣ်န့ၣ် အဝဲစိာ်လီၤညီလီၢ်ခံအခီၣ်ခါခံခါသၢခါနၤ. ဖဲန့ၣ်မး အထံၣ်အတၢ်အဲၣ်တီမုၣ်စံလိအမဲာ်သၣ်ဖျါထီၣ်လၢ လါအတၢ်ကပီၤအဖီလာ်န့ၣ်လီၤ. တုၤလၢဖုန်းချိုင်န့ၣ်နီၤ အထံၣ်အတၢ်အဲၣ်တီမုၣ်စံလိအမဲာ်ဘျီဒုန့ၣ် ဟါ, ဟါ, အံၤ ပြူၢ်ကလာ် ပြူၢ်ကလာ် ဟဲက့ၤ ဟဲက့ၤ, တၢ်လီၢ်ဃၢၤ, တၢ်လီၢ်ဃၢၤစံလိလီၤမၢ်. ဖဲန့ၣ်နီၤ ဖုန်းချိုင်န့ၣ် အဖီၣ်လီၤသးနါပှၢ်တခီခီ ကသါဃိကသါဃဲးဘျီဒုန့ၣ် အတဲက့ၤအတၢ်အဲၣ်တီမုၣ်ကန့ၣ်ယၤဒီးနီၤ. မ့မ့ၢ်လၢအတၢ်အဲၣ်တီမုၣ်စံလိဟီဒုန့ၣ် ကၠီဧၢ, တၢ်ဝဲယကၠီဖုန်းချိုင်အနီၢ်ကီၢ်လီၤဧါ. ကၠီဖုန်းချိုင်ဧၢ, ဘၣ်မနုၤဃိလၢနဟဲတုၤလၢယအိၣ် စဲၤခံတဘၢဘၢအံၤညါလဲၣ်. အီ, စံလူဧၢ, ကၢ်သိးကၠီတဲပာ်စၢၤနၤန့ၣ် ကၠီဘၣ်ကိးဘုကိးဟုဝံၤမး, ကၠီဟဲဘၣ်လၢနအိၣ်လီၤမး. အဃိသတးန့ၣ် ကၠီဘၣ်သးဟဲနၤအံၤသ့ၣ်န့ၣ် ကၠီဟဲတသ့က့ဘၣ်. လၢဟံၣ်န့ၣ်ဟီဒုန့ၣ် အိၣ်ဒီးမိၢ်သးပှၢ်ပၢ်သးပှၢ်ခံဂၤဒီး ဘၣ်မၤစၢၤအီၤတၢ်ဖံးတၢ်မၤတုၤလၢဝံၤမး, ကၠီဟဲဘၣ်လၢနအိၣ်လီၤစံလူဧၢ. အဃိသတးဒီး ဒ့မုၣ်စံလူဧၢ, တဘၣ်သးဟဲထီၣ်ကၠီတဂ့ၤနီၤ. မ့ၢ်ဘျီဒုန့ၣ်စံလူဧၢ, ကၠီအဲၣ်ဒိးကးကွၢ်နၤ လၢသဝီတဖျၢၣ်အံၤပူၤန့ၣ်ဧါ, ပှၤတအိၣ်နီတဂၤယၤ. ဘျီဒုန့ၣ် ဘၣ်မနုၤဃိလၢ တၢ်ဘှ့ၣ်တၢ်ဘှီၣ်ညီတဘၢဘှဲညါလဲၣ်. မုၢ်ပီဟါလီၤလီၤ, တၢ်ပီခ့လီၤဒံးလီၤဒီး ဘၣ်မနုၤဃိလၢ တထံၣ်ပှၤဒွဲၣ်ထီၣ်မ့ၣ်အူ, တနၢ်ဟူပှၤတဲတၢ်သီၣ်သ့ၣ်လၢၤဘၣ်လဲၣ်. ညီနုၢ်န့ၣ် ဖိဒံဖိသၣ်သ့ၣ်ကဘၣ်ဂဲၤလိာ်ကွဲသီၣ် တဲတၢ်သီၣ်နံၤသီၣ်သ့ၣ်ကအိၣ်က့ၤတမ့ၢ်ဧါ. အီ, ကၠီဧၢ, ဆၢကတီၢ်ခါအံၤန့ၣ်ဧါ, ပှၤလဲၤလၢစံာ်လၢဒဲလၢာ်လံ. ဘၣ်တနီၤနီၤန့ၣ် အဝဲသ့ၣ်စးထီၣ်ကိးဘုလံန့ၣ်ဧါ ကၠီ. အဃိသတးန့ၣ် အဝဲသ့ၣ်လဲၤမံတီၢ်လိာ်ဖဲန့ၣ်လီၤ. ဒ့မုၣ်မိၢ်ပၢ်နၤအံၤသ့ၣ်န့ၣ် အဝဲသ့ၣ်လဲၤမံတ့ၢ်လၢစံာ်ဒဲလီၤ. ကဘၣ်တသီခံသီသၢသီဒီးဒုး အဝဲသ့ၣ်ဟးက့ၤလီၤ. ဖုန်းချိုင် နၢ်ဟူစံလိအတၢ်စင်းပၠးအီၤ သနာ်က့သ့ၣ်န့ၣ် လၢဖုန်းချိုင်အသးပူၤန့ၣ် လီၤဂာ်ဒ်သိးဒီးအတၢ်တလီၤတံၢ်လီၤမံဘၣ်အီၤဘၣ်အိၣ်တခါနၤနီၤ. လၢအသးပူၤန့ၣ် တၢ်သးဒ့ဒီန့ၣ် တၢ်ဆိကမိၣ်န့ၣ် အိၣ်တခါခါ ဘၣ်ဆၣ်သနာ်က့ ဖုန်းချိုင်န့ၣ် အဝဲတစဲးဆိကမိၣ်တၢ်နီတမံၤလၢၤဘၣ်ဘျီဒုန့ၣ် အဝဲလဲၤဝၢ်လီၤလၢ စံလိအဟံၣ်ပူၤန့ၣ်လီၤ. တုၤလၢဖုန်းချိုင်လဲၤနုာ်လီၤဘျီဒုန့ၣ်နီၤ, တၢ်မ့ၣ်အူတအိၣ်ဖးဆါတအိၣ် တၢ်တကပီၤနီတမံၤဘၣ်ဘျီဒု ဖုန်းချိုင်န့ၣ် အစံးစံလူလၢ စံလူ, ဘၣ်မနုၤဃိလၢ နတဒွဲၣ်ကပီၤထီၣ်မ့ၣ်အူဘၣ်လဲၣ်. စံလူန့ၣ် က့ၤတဲဆၢက့ၤအီၤလၢ တတီၤညါအံၤဧါ, တၢ်တသီခံသီတီၢ်ပူၤအံၤန့ၣ်ဧါကၠီ, တၢ်ဘၣ်ဒ့မုၣ်တမုာ်အါဘၣ်အဃိသတးန့ၣ် တတီၤညါအံၤမ့ၢ်ကၢလဲၤမၤတဲတဘၣ်ဘၣ်, ဒ့မုၣ်တအဲၣ်ဒိးထံၣ်မ့ၣ်အူအတၢ်ကပီၤသ့ဘၣ်ကၠီ. မ့ၣ်အူမ့ၢ်ကပီၤဘၣ်ဒ့မုၣ်န့ၣ်ဧါ, မ့ၢ်အဆဲးဘၣ်ဒ့မုၣ်မဲာ်ချံဧါ, ဘၣ်ဒ့မုၣ်တမျိုးက့, အဃိသတးန့ၣ် ဒ့မုၣ်တဒွဲၣ်ကပီၤထီၣ်မ့ၣ်အူဒၢဘၣ်ဒၣ်လီၤ. အီ, ကကၢ်န့ၣ်ဟီဧါ. စံလူန့ၣ်တဲကဒီးဖုန်းချိုင်လၢ ကၠီဧၢ, ဒ့မုၣ်ဘၣ်သးမံလံ, ပက့ၤနုာ်လီၤလၢဒၢးပူၤယၤ. တုၤလၢစံလူအတဲဖုန်းချိုင်ဒ်န့ၣ်ဘျီဒုန့ၣ် ဖုန်းချိုင်တဂၤ အသးခုဒိၣ်မး, ဘၣ်မနုၤဃိလဲၣ် ပိာ်မုၣ်တဂၤ က့ၤကိးနုာ်နၤလၢဒၢးကိးပူၤဒ်အံၤ, ပိာ်ကွၢ်ဖဲလဲၣ်တဂၤလဲၣ် အသးတခုဘၣ်န့ၣ်နီၤ. ဖဲန့ၣ် ဖုန်းချိုင်န့ၣ် လဲၤဝၢ်လီၤပိာ်ဝဲဒၣ် စံလူအခံလၢ စံလူအဒၢးကိးပူၤန့ၣ်လီၤ. တဲဝဲဒၣ် ဖုန်းချိုင်န့ၣ် အသးဖုညါန့ၣ် ဘၣ်ဒီးအထိန်းဝဲဒၣ် control ဝဲဒၣ်အသးဖုတခါန့ၣ် တန့ၢ်လၢၤဘၣ်. လၢတၢ်သူၣ်တနီၤသးတနီၤအပူၤ ဖုန်းချိုင် တုၤဃီၤလၢ စံလူအဒၢးကိးပူၤလံန့ၣ်လီၤ. တုၤလၢအဝဲသ့ၣ် နုာ်လီၤလၢဒၢးကိးပူၤဝံၤဘျီဒုန့ၣ် မံနီၤလၢလီၢ်မံခိၣ်ခံဂၤလၢာ်န့ၣ်လီၤ. ဖုန်းချိုင်န့ၣ် အဝဲဖီၣ်ဃုတံၢ်ဃာ်စံလိဒီး ဆွံလီၤဃာ်စံလိလၢအသးနါပှၢ်အပူၤန့ၣ်လီၤ. တၢ်မ့ၢ်သးဖဲလၢ ဖုန်းချိုင်ဖီၣ်ဃုဒီးစံလိအမိၢ်ပှၢ်ဆၢကတီၢ်န့ၣ်နီၤ, ဖုန်းချိုင်န့ၣ် အပလၢၢ်ဘၣ်ကၠီသီဒီး တၢ်ချံၣ်သ့ၣ်တဖၣ် ကၠီသီဒီး အဝဲဖီၣ်ဃုဒီးထံချံကိၢ်လိၣ်န့ၣ်လီၤ. တၢ်ချံၣ်ထီၣ်ဘၣ် ဖုန်းချိုင်တထံၣ်ဃီဘျီဒုန့ၣ် ဖုန်းချိုင်နာ်သ့ၣ်န့ၣ် အဝဲဖုးညီက့ၤမးနီၤ, အဆူးကံၢ်ထီၣ်ထီၣ်ညီနၤ. အဃိသတးဒီးလၢတၢ်ကိၢ်တၢ်ဂီၤပူၤ အဝဲစံးစံလိလၢ စံလိ, တမ့ၢ်ဘၣ် ဒ့မုၣ်စံလိဧၢ, နလိာ်ချံၣ်ရၤလံ. မ့မ့ၢ်လၢစံလိဟီဒုန့ၣ် တၢ်တဲက့ၤအီၤလၢ ဒီးကၠီဧၢ, တၢ်ခံသီသၢတီၢ်ပူၤန့ၣ်ဧါ, ယစုချံၣ်ယခီၣ်ချံၣ်, ယလိာ်ချံၣ်လီၤဒီတဂၤလၢာ်. ယဆိကမိၣ်ဒု ကဘၣ်မ့ၢ်တၢ်ဘၣ်ယၤတမုာ်ဘၣ်အဃိန့ၣ် ယလိာ်ချံၣ်ကကါအံၤလီၤဧါသၢကၠီ, တဘၣ်ဆိကမိၣ်ဘၣ်ယိၣ်ဒၣ်တဂ့ၤ, နမ့ၢ်ဖီၣ်ဃုတံၢ်ဃာ်ယၤန့ၣ် ယလိာ်ကဟဲကလၢၤထီၣ်က့ၤလီၤ, နီၢ်ကၠီနီၤ. ခီဖျိလၢစံလိ တဲက့ၤအီၤလၢကလုၢ်မုာ်မုာ်ကပုာ်လုာ်ဖိအဃိသတးဒီး ဖုန်းချိုင်န့ၣ် အသးကညီၤဘၣ်အတၢ်အဲၣ်တီမုၣ်စံလိဘျီဒုန့ၣ် ဖီၣ်ဃုတံၢ်ဃာ်အတၢ်အဲၣ်တီမုၣ်စံလိ ဒ်သိးဒီး လိာ်ကကလၢၤထီၣ်ကဒါအံၤန့ၣ်လီၤ. စးထီၣ်ဖဲန့ၣ် ဖုန်းချိုင်ဒီးစံလိခံဂၤ, ပမ့ၢ်ဘၣ်တဲလၢဖုန်းချိုင်ဒု အဝဲတဆိကမိၣ်ထီထီၣ်တၢ်နီတမံၤလၢၤဘၣ်. စံလိအတၢ်အိၣ်သးအမ့ၢ်အတီန့ၣ် ဖုန်းချိုင်နာ်သ့ၣ်န့ၣ် ပဲာ်ဖးနီၤဖးတချုးလၢၤဘၣ်, ဆိကမိၣ်ထံတၢ်တချုးလၢၤဘၣ်. ဖုန်းချိုင်န့ၣ် ကျၢဂ့ၤထဲ အကအဲၣ်ဒိးဖီၣ်ဃုသးစံလိဒီး ကအဲၣ်ဒိးအဲၣ်ဂၢ်အဲၣ်ဒိးစံလိန့ၣ်လီၤ ယၤဒီးနီၤ. ဖုန်းချိုင်န့ၣ် ဖီၣ်ဃုတံၢ်ဃာ်စံလိလၢအသးနါပှၢ်လိၤတကၠိၢ်ဖိဘျီဒုန့ၣ် အဝဲသ့ၣ်ဒီတၢ်အဲၣ်တီခံဂၤ စးထီၣ်တဲတၢ် ကၢ်သိးဒီးထိၣ်ဖိကမဲာ်စံၣ်စိၤယၤဒီးနီၤ, နၤတဲယၤတဲလီၤဒုန့ၣ် ဖီၣ်ဃုလိာ်သး အဲၣ်လိာ်သးဒိၣ်မးန့ၣ်လီၤ ယၤဒီး. မ့ၢ်ဘၣ်တဲန့ၣ် ဖုန်းချိုင်ဒီးစံလိ အဝဲသ့ၣ်ခံဂၤ အတၢ်အဲၣ်သ့ၣ်တဖၣ်အဖီဖးထီၣ်ဝဲဒၣ်ဖဲန့ၣ်န့ၣ်လီၤ. အိၣ်တကၠိၢ်ဖိဘျီဒုန့ၣ် ဖုန်းချိုင်န့ၣ် ဒ့မုၣ်စံလိဧၢ, ကၠီသးသယုၢ်ဘၣ်နၤညါ, ကၠီသ့ၣ်နီၣ်ဘၣ်နၤညါန့ၣ်, အခါအံၤမး ကၠီ သးသံဘၣ်နၤ, ကၠီသ့ၣ်နီၣ်ဘၣ်နၤဘျါလီၤ ဒ့မုၣ်. ကၠီဧၢ, နၤမး နသ့ၣ်ညါက့ၤအီၤကၠီ. ဖဲလၢဒ့မုၣ်ဘၣ်အိၣ်ယံၤဒီးနၤအဆၢကတီၢ်န့ၣ်ဧါ, ဒ့မုၣ်အိၣ်ခိးကွၢ်လၢ်လီၤနခိၣ်ကိးနံၤဒဲးလီၤ. မ့ၢ်နကဟဲပၢၢ်ထီၣ်စ့လဲၣ်. ဒ့မုၣ်ကွၢ်ကၠိဃီၤဒၣ်လၢဒ့မုၣ်ဟံၣ်မဲာ်ညါအကျဲကတၢၢ်တကပၤန့ၣ်, ပှၤမ့ၢ်ဟဲပၢၢ်ထီၣ်လၢအယံၤတဂၤဂၤန့ၣ်, လၢဒ့မုၣ်သးပူၤန့ၣ်ဧါ. အ့ တၢ်အံၤ ကမ့ၢ်ဘၣ်ဖုး ယကၠီဖိဆါယၤ, ကမ့ၢ်ဘၣ်ဖုးယကၠီဖိဆါယၤ, တုၤလၢဟဲဘူးလီၤဘူးလီၤဘျီဒုန့ၣ် အီ တမ့ၢ်ဧါ, ပှၤလဲၤထလၢဝံၤတဂၤဂၤ တဂၤဂၤ, တမ့ၢ်ယကၠီဖိဆါအံၤနီတဝီလၢၤဘၣ်. ဒ့မုၣ်အိၣ်ခိးကွၢ်လၢ်လီၤကၠီဖိဆါအံၤအခိၣ်ညါန့ၣ်, တနံၤနံၤတသီသီ, မ့ၢ်ဘၣ်တဲနၤန့ၣ်ဧါကၠီ, တုၤဃီၤလၢအဆၢကတီၢ်အခါအံၤလီၤ. ကိးနၣ်ရံၣ် ကိးဆၢကတီၢ်ဒဲးန့ၣ်ဧါ, ဒ့မုၣ်နီၣ်ထီၣ်ဘၣ် ကၠီဂ့ၢ်ကၠီကျိၤ, ဒ့မုၣ်ထံၣ်တမှံဘၣ် ကၠီဖိဆါအမဲာ်, အီၣ်မ့ၤမ့ၢ်ဂ့ၤ, လဲၤက့ၤဖံးမၤတၢ်တမံၤဂ့ၤတမံၤဂ့ၤန့ၣ်, နအိၣ်လၢ နဒိၣ်စိလၢ ဒ့မုၣ်ခိၣ်နူာ်ပူၤ ဒ့မုၣ်သးပူၤလီၤ, ကၠီဖိဆါ. စးထီၣ်ဖဲန့ၣ်နီၤ, ဒီးတၢ်အဲၣ်တီခံဂၤ, နအဲၣ်ယၤထဲန့ၣ်ညါအီၤ ဒ့မုၣ်ဧၢ, ကၠီဧၢ, နအဲၣ်ယၤတထဲန့ၣ်ညါအီၤ. ဒီးတၢ်အဲၣ်တီခံဂၤနီၤ, အဲၣ်လိာ်သးဒိၣ်တလၢ, ပၢၤသူၣ်ပၢၤသးတန့ၢ်လၢၤဘၣ်ဘျီဒုန့ၣ်နီၤ, တၢ်အဲၣ်သ့ၣ်တဖၣ်ဒိၣ်တလၢအဃိသတးဒီး, အဖီဖးထီၣ်ကဒီးလၢအသီတဘျီကဒီးန့ၣ်လီၤ. ဖိဆါဒီးစံလိခံဂၤ, တၢ်အဲၣ်အဖီဖးထီၣ်တဘျီဝံၤတဘျီ, တဘျီဝံၤတဘျီန့ၣ်လီၤ. တုၤလၢ အဝဲသ့ၣ်ဒီးတၢ်အဲၣ်တီခံဂၤ, တၢ်အဲၣ်အဖီဖးထီၣ် တဘျီဝံၤတဘျီဝံၤအလီၢ်ခံန့ၣ်နီၤ, ဖိဆါပာ်သူၣ်ပာ်သးဘၣ်တၢ်တခါ, အပာ်သူၣ်ပာ်သးဘၣ်တၢ်တခါအံၤဟီဒုန့ၣ်, အဖီၣ်ဘၣ်တၢ်တခါနၤ, အဖီၣ်ဘၣ်တၢ်တခါအံၤန့ၣ်, အတၢ်မၤသးဘျိၣ်ဘျ့ဘျိၣ်ဘျ့နၤ, မ့ၢ်ဘျီဒုန့ၣ် အိၣ်ဒီးအထုးအယဲၢ်သ့ၣ်. ဖိဆါန့ၣ် အဝဲဆိကမိၣ်မနုၤဒုလဲၣ်နီၤ, ယဖီၣ်ဘၣ်မနုၤဒုလဲၣ်ယၤဒီး, ခီဖျိလၢတၢ်ခံးအဃိသတးန့ၣ်နီၤ, အကွၢ်လီၤစုနၤအံၤသ့ၣ်န့ၣ်, အတထံၣ်လီၤတံၢ်လီၤဆဲးဘၣ်. အဃိသတးဒီး ဖိဆါအံၤန့ၣ် သုးဘူးဃီၤအစုလၢအနါဒ့ခိၣ်ထီးလီၤဒုန့ၣ်, အနၢပၠးဝဲဒၣ်ယၤဒီးနီၤ, တၢ်ကပျီကပျဲၤတၢ်ဘျ့ဘျ့တခါအံၤ, တုၤလၢဖိဆါအံၤနၢထီၣ်ဘၣ်တၢ်ဘျ့ဘျ့တၢ်အိၣ်ဒီးအထုးအယဲၢ်တခါအံၤတထံၣ်ဃီဘျီဒုန့ၣ်နီၤ, နၢအုၣ်တထံၣ်န့ၣ်နီၤ, နၢအုၣ်ခၣ်သးတထံၣ်န့ၣ် တုၤဒၣ်လဲာ်လၢ ဖိဆါအံၤဃၣ်ကွံာ်အမဲာ်တထံၣ်ဃီန့ၣ်လီၤ. ဖိဆါအံၤအိၣ်တကဲဘၣ်ဘျီဒုန့ၣ် အစှၤကဒီးအတၢ်အဲၣ်တီမုၣ်စံးလူၣ်လၢ ဒ့မုၣ်, စံးလူၣ်ဧၢ, မ့ၢ်မနုၤဒုနၢအုၣ်လဲၣ်နဟံၣ်ပူၤအံၤ. မ့မ့ၢ်လၢစံးလူၣ်ဟီဒုန့ၣ်, အီ ကၠီဧၢ, ကဘၣ်မ့ၢ်ယုၢ်သံအုၣ်, ဒီးလ့ၣ်သံအုၣ်သ့ၣ်ဧါသၢ, မ့တမ့ၢ်ဘၣ် တၢ်နၢအုၣ်ထီၣ်လၢတၢ်ချၢဃီဧါသၢ, ဟးဆိကမိၣ်ကိၢ်ဂီၤတၢ်တဂ့ၤနီၤကၠီနီၤ. မ့မ့ၢ်စံးလူၣ်အတၢ်စံးဆၢတဘျီညါအံၤန့ၣ်, တကဲထီၣ်တၢ်သူၣ်မံသးမုာ်လၢ ဖိဆါအံၤအဂီၢ်လၢၤဘၣ်. စံးလူၣ်အတၢ်စံးဆၢတဘျီညါအံၤန့ၣ်, ကဲထီၣ်က့ၤတၢ်ဆိကမိၣ်ဆိကမးလၢ ဖိဆါအံၤအဂီၢ်န့ၣ်လီၤ. စးထီၣ်ဖဲန့ၣ်, ဖိဆါအံၤအသူၣ်ဖှံအသးဖှံချ့ထီၣ်ဒီး, ဖိဆါအံၤပျံၤထီၣ်တၢ်ကယီကယီန့ၣ်လီၤ. ဖိဆါအံၤပာ်သူၣ်ပာ်သးဘၣ်တၢ်အဆ့ၣ်န့ၣ်တၢ်အိၣ်သးလံ. ဘၣ်ဆၣ်သနာ်က့, ဖိဆါအံၤတတဲတၢ်နီတမံၤဘၣ်ဒီး, ယုၢ်လီၤခူသူၣ်အထးခိၣ်ထံန့ၣ်လီၤ. မ့ၢ်ဝံၤဘျီဒုန့ၣ် ဖိဆါအံၤန့ၣ် အအဲၣ်ဒိးသ့ၣ်ညါတၢ်လီၤတံၢ်လီၤဆဲးအဃိသတးဒီး, အဝဲမၤသးဒ်သိးဒီး အတသ့ၣ်ညါတၢ်နီတမံၤဘၣ်. အဝဲမၤသးဒ်သိးဒီး အတကျၢၤတၢ်နီတမံၤဘၣ်, တပာ်သူၣ်ပာ်သးဘၣ်တၢ်နီတမံၤဘၣ်ယါဒီးနီၤ. အဝဲဂဲၤဆၢထၢၣ်လီၤဒုန့ၣ် အဝဲတဲ, စံလူၣ်ဧၢ, စံလူၣ်, တၢ်ဂၢၢ်တၢ်ချံၣ်ဘၣ်ကၠီသးညါ, အဃိန့ၣ် ကၠီကမၤကဲၤလီၤမ့ၣ်အူနီၤ, မ့ၣ်အူမ့ၢ်ကဲၤထီၣ်ဒုး ကကလၢၤထီၣ်က့ၤတစဲးဖိနၤ. ကၠီဧၢ, တၢ်မ့ၢ်ချံၣ်တၢ်မ့ၢ်ဂၢၢ်နသးန့ၣ် လုးထီၣ်ယၢ်ဘျီဒုး ဖီၣ်ဃုဂၤဒ့မုၣ်အံၤမး, နမ့ၢ်လုးထီၣ်ယၢ် နမ့ၢ်ဖီၣ်ဃုဂၤဒ့မုၣ်န့ၣ်ဧါ, တၢ်ချံၣ်တၢ်ဂၢၢ်နသးဘျါလီၤ. အိၣ်လၢယကပၤဘၣ်လံနီၤကၠီနီၤ, ယဘၣ်သးသယုၢ်ဘၣ်နၤညါန့ၣ်, ဒ့မုၣ်သူၣ်လီၤဘှံးသးလီၤတီၤထဲလဲၣ်ညါလဲၣ်, ဟးယံၤဒီးဒ့မုၣ်နီတစဲးတဂ့ၤနီၤ, အိၣ်လၢဒ့မုၣ်ကပၤဘၣ်လံနီၤ. တုၤလၢစံလိတဲအီၤဒ်န့ၣ်ဘျီဒုန့ၣ် ဖုန်းချိုင့်န့ၣ် အဆိကမိၣ်တၢ်တဘၣ်လၢၤဘၣ်နၤ, ကလဲၤဟီလဲၣ်နီၤ, ယကမၤကဲၤလီၤမ့ၣ်အူဒၣ်လီၤဒီး ဘၣ်မနုၤဃိလၢတအဲၣ်ဘၣ်လဲၣ်. ဖုန်းချိုင့်န့ၣ် တဘျီညါအံၤ အကသါမးန့ၣ် အကသါတအဲၣ်ဘျဲအဲၣ်ဘျဲအါလၢၤဘၣ်. စးထီၣ်ဖဲန့ၣ်နီၤ ဖုန်းချိုင့်န့ၣ် အပျံၤတၢ်ဒိၣ်ထီၣ်မးဒိၣ်ထီၣ်န့ၣ်လီၤ. စးထီၣ်ဖဲန့ၣ် ဖုန်းချိုင့်န့ၣ် တတဲတၢ်ဒီးစံလိနီတဖျၢၣ်လၢၤဘၣ်ဘျီဒုန့ၣ် ဖုန်းချိုင့်ဂဲၤဆၢထၢၣ်ဒီး ဟးထီၣ်လၢဒၢးပူၤအချၢဘျီဒုန့ၣ် ဟးကလၢၢ်တၢ်လၢတၢ်ခံးအကျါန့ၣ်လီၤ. ဖုန်းချိုင့်န့ၣ်နီၤ ဟးကလၢၢ်တၢ်လၢတၢ်ခံးအကျါဘျီဒုန့ၣ် အဝဲလဲၤကလၢၢ်ဘၣ်လၢတၢ်တခါနၤ. ဖုန်းချိုင့်ကလၢၢ်ဘၣ်တၢ်တခါအံၤ အဝဲဟးကလၢၢ်ကွၢ် စးထီၣ်လၢခီၣ်ထံးတုၤလၢကတၢၢ်, အဝဲကလၢၢ်တရံးကွၢ်ဝဲဒၣ်မးနီၤ, အဟးကလၢၢ်တရံးကွၢ်ဝးဝးလီၤဒုန့ၣ် ဖုန်းချိုင့်နီၣ်ထီၣ်ဘၣ်တၢ်တခါ, ဟါ, တၢ်အဝဲအံၤ, တၢ်အဝဲအံၤန့ၣ် လီၤဂာ်လၢပှၤသံတလါဟီလဲၣ်. တၢ်ဝဲအံၤ ဘၣ်မနုၤဃိလၢ အဟဲအိၣ်လၢဟံၣ်ပူၤဟီလဲၣ်. ခီဖျိလၢတၢ်ဆ့ၣ်န့ၢ်တၢ်အိၣ်သးသ့ၣ်တဖၣ်အံၤအဖီခိၣ်န့ၣ်နီၤ, ဖုန်းချိုင့်တဂၤ အသးန့ၣ်လီၤဂာ်ကၢ်သိးဒီးဘၣ်တၢ်ဘံးတံၢ်အီၤဘျီဒုန့ၣ်, ဖုန်းချိုင့်န့ၣ် အတူၢ်ဘၣ်ကၢ်သိးဒီးအကသါတဘျဲအါလၢၤဘၣ်. အသူၣ်ချံလီၤ အသးချံလီၤဘျီဒုန့ၣ် အသးဖုချ့ထီၣ်မးချ့ထီၣ်န့ၣ်လီၤ. ဖဲန့ၣ်ဖုန်းချိုင့်န့ၣ် အဝဲဆိကမိၣ်တၢ်တကၠိၢ်ဘျီဒုန့ၣ်နီၤ, ဖုန်းချိုင့်အကပၢၤလီၤန့ၣ်လီၤ. ကပၢၤလီၤလၢခိၣ်ဒိၣ်သၣ်နၤအံၤသ့ၣ်န့ၣ် ဖုန်းချိုင့်တနီၣ်ထွါဘၣ်. တၢ်အံၤယကဘၣ်မၤဒ်လဲၣ်, မ့ၢ်ယကဘၣ်မၤမနုၤဒ်လဲၣ်. တဘျီညါအံၤ ဖုန်းချိုင့် ပျံၤတၢ်ကတၢၢ်ကတာ်လၢာ်လံ, တၢ်ပျံၤတၢ်ဖုးသ့ၣ်တဖၣ် လုၢ်ဘၢကွံာ်အီၤလၢာ်လံ. ယကဘၣ်မၤမနုၤဒ်လဲၣ်, အကဘၣ်မၤမနုၤဒ်လဲၣ်မးန့ၣ် ဖုန်းချိုင့်တဂၤ ဆိကမိၣ်ဝဲဒၣ်တထီၣ်လၢၤဘၣ်န့ၣ်လီၤ. ဖဲလၢဖုန်းချိုင့် ဆိကမိၣ်တၢ်အဆၢကတီၢ်န့ၣ်နီၤ, ကၠီဧၢ, နမၤမနုၤဒ်ဖဲန့ၣ်လဲၣ်. ဟဲက့ၤမံနီၤလၢဒ့မုၣ်ကပၤဟီ. လၢအံၤ ဒ့မုၣ် သးသယုၢ်ဘၣ်နၤတဘျါဒံးဘၣ်နီၤ. ဟဲက့ၤမံနီၤလၢ ဒ့မုၣ်ကပၤဟီနီၤကၠီနီၤ. တုၤလၢဖုန်းချိုင့်နၢ်ဟူအတၢ်အဲၣ်တီမုၣ်စံလိကိးဘျီဒုန့ၣ်, ဖုန်းချိုင့်တဂၤ ဃုာ်ဘၣ်အသးဒီး သီၣ်ထီၣ်ညါဟၢကလးန့ၣ်လီၤ. ဘၣ်ဆၣ်ဖုန်းချိုင့်န့ၣ် အအဲၣ်ဒိးသ့ၣ်ညါ တၢ်လီၤတံၢ်လီၤဆဲးမးနီၤ, မ့ၢ်တၢ်ကဲထီၣ်သးဒီးအတၢ်အဲၣ်တီမုၣ်စံလိ ဒ်လဲၣ်ဒ်လဲၣ်န့ၣ်, ခီဖျိလၢအဝဲအဲၣ်ဒိးသ့ၣ်ညါလီၤတံၢ်လီၤဆဲးအဃိသတးဒီး ဖုန်းချိုင့်တဂၤ တက့ၤဝၢ်လီၤလၢဒၢးကိးပူၤတထံၣ်ဃီဘၣ်ဒီး လဲၤဝဲဒၣ်လၢဖၣ်ကပူၤတကပၤန့ၣ်လီၤ. တုၤလၢဖုန်းချိုင့် အဟးကလၢၢ်တၢ်တခီခီဒီး အလဲၤတုၤလၢဖၣ်ကပူၤဘျီဒုန့ၣ်နီၤ, အဝဲကလၢၢ်ကွၢ်တၢ်ဝဲအံၤဒုးကဘၣ်မ့ၢ်ပှၤမၤကဲၤလီၤမ့ၣ်အူလီၢ်လီၤ, အိၣ်ဒီးသ့ၣ်မုၢ်ခံ, အဖီၣ်ကွၢ်ဝဲဒၣ်န့ၣ် အိၣ်ဒီးလၢၢ်တဖျၢၣ်ခံဖျၢၣ်သၢဖျၢၣ်မးနီၤ. ဖဲန့ၣ် ဖုန်းချိုင့်သ့ၣ်ညါဝဲဒၣ်လၢဖၣ်ကပူၤလၢၢ်ဆီခိၣ်အဃိသတးဒီး ဖုန်းချိုင့် ထုးထီၣ်မ့ၣ်ကွၢ်လၢအယီၢ်ဒ့လိၤဒီး မၤကဲၤလီၤမ့ၣ်အူလၢဖၣ်ကပူၤန့ၣ်လီၤ. တုၤလၢမ့ၣ်အူစးထီၣ်ကဲၤထီၣ်ကယီကယီဒီး မ့ၣ်အူကဲၤဒိၣ်ထီၣ်ဘျီဒုန့ၣ်, ဖဲန့ၣ်မးဒီး ဖုန်းချိုင့် စးထီၣ်ထံၣ်ဟံၣ်တဖျၢၣ်အံၤအတၢ်အိၣ်သးကယီကယီန့ၣ်လီၤ. တုၤလၢမ့ၣ်အူကဲၤထီၣ် တၢ်ကပီၤထီၣ်လၢဟံၣ်ပူၤဘျီဒုဒီး ဖုန်းချိုင့်တူၢ်ဘၣ်ဝဲဒၣ်လၢအသးဖှံထီၣ်တစဲးဖိန့ၣ်လီၤ. ဖဲန့ၣ်အဆၢကတီၢ်န့ၣ် တၢ်ဟးသီၣ်လၢဖုန်းချိုင့်အလီၢ်ခံကယီကယီန့ၣ်လီၤ. တၢ်ဟးသီၣ်အံၤန့ၣ် ဟဲလၢဖုန်းချိုင့်အအိၣ်န့ၣ်လီၤ. တုၤလၢဖုန်းချိုင့်ဃၣ်ကွၢ်လီၤလၢအလီၢ်ခံဘျီဒုန့ၣ် အထံၣ်လၢစံလူတဂၤ ဟဲဃီၤလၢအအိၣ်ဒီး ဟဲဆ့ၣ်နီၤဖဲအကပၤန့ၣ်လီၤ. စံလူဆ့ၣ်နီၤလၢအကပၤတထံၣ်ဃီဒီး စံလူန့ၣ် စိလီၤခိၣ်သၣ်ဃံဘျီဒု အူပ့ၤမ့ၣ်အူတထံၣ်ဃီန့ၣ်လီၤ. စံလူအူပ့ၤမ့ၣ်အူဘျီဒုန့ၣ် ဖဲမုၢ်ကတၢ်ကပီၤသ့ၣ်တဖၣ် လီၤမၢ်ကွံာ်သတူၢ်ကလာ်ဒီး တၢ်ခံးသ့ၣ်တဖၣ် ဒိၣ်စိက့ၤလၢဟံၣ်တဖျၢၣ်အပူၤအံၤ လၢအသီတဝီကဒီးန့ၣ်လီၤ. တုၤလၢစံလူအူပ့ၤမ့ၣ်အူဘျီဒုန့ၣ် ဖုန်းချိုင့်ကွၢ်ဃီၤစံလူဒီး, စံလူ, ဘၣ်မနုၤဃိလၢနဘၣ်အူပ့ၤကွံာ်မ့ၣ်အူလဲၣ်. ကၠီဧၢ, တမ့ၢ်ဒ့မုၣ်အူပ့ၤမ့ၣ်အူဘၣ်, ဒ့မုၣ်အူကဲၤထီၣ်မ့ၣ်အူအီၤ. စံလူ က့ၤတဲက့ၤဖုန်းချိုင့်တၢ်သ့ၣ်တဖၣ်အံၤန့ၣ်နီၤ, ဖုန်းချိုင်န့ၣ် တနၢ်ပၢၢ်လၢၤဘၣ်, တၢ်လဲၤဟီလဲၣ်, တဲလၢကအူကဲထီၣ်မ့ၣ်အူဒီး အူတထံၣ်န့ၣ် မ့ၣ်အူလီၤပ့ၤလၢကၠီ. ဘၣ်ဆၣ်သနာ်က့ ဖုန်းချိုင်န့ၣ် အဝဲ ပာ်ဂၢၢ်ပာ်ဆူၣ်က့ၤအသးဘျီဒုန့ၣ် ထုးထီၣ်ဒီးမ့ၣ်ကွၢ်လၢအသီတဘိဘျီဒုန့ၣ် ဖုန်းချိုင်မၤကဲၤလီၤကဒီးမ့ၣ်အူန့ၣ်လီၤ. ဖုန်းချိုင်မၤကဲၤလီၤမ့ၣ်အူလၢအသီတဘျီအံၤန့ၣ် အတၢ်ကဲၤဒိၣ်မ့ၢ်ဒံးအလီၢ်ဒံး. အဃိသတးဒီး ကယဲၢ်မ့ၢ်တၢ်အိၣ်လၢဟံၣ်ပူၤသ့ၣ်တဖၣ်အံၤန့ၣ် နကွၢ်အီၤပျၢ်ဖျိဖျိဆဲးဆဲးန့ၣ်လီၤ. ခီဖျိလၢမ့ၣ်အူကပီၤထီၣ်လၢဟံၣ်ဒီတဖျၢၣ်အပူၤအဃိသတးဒီး ဖုန်းချိုင်န့ၣ် အထံၣ်လၢပှၤသံအတလါမ့ၢ်ဂ့ၤ, ဖဲပှၤသံကါပှၤပှီၢ်တပုၢ်မ့ၢ်ဂ့ၤနီၤ, ဖဲပှၤကလဲၤဆှၢပှၤသံကါန့ၣ် ပှၤအူတၢ်အူပံအဘိသ့ၣ်အပျိၢ်ဃံသ့ၣ်မ့ၢ်ဂ့ၤန့ၣ် အိၣ်ပှဲၤဝဲဒၣ်လၢဟံၣ်ပူၤန့ၣ်လီၤ. တုၤလၢ ဖုန်းချိုင် အထံၣ်တၢ်သ့ၣ်တဖၣ်အံၤဘျီဒုန့ၣ် ဖုန်းချိုင်န့ၣ်တဲတသ့လၢၤဘၣ်. ပျံၤတၢ်ညါန့ၣ် တဲတသ့တဲတဘၣ်လၢၤဘၣ်. ဖုန်းချိုင်တဂၤ ကရီကဒးယူၢ်လီၤအတၤခိၣ်ထံခီခီခဲခဲဘျီဒုန့ၣ် အဃၣ်ကွၢ်ဃီၤတၢ်လၢအတၢ်အဲၣ်တီမုၣ်စံလိအအိၣ်န့ၣ်လီၤ. တုၤလၢ ဖုန်းချိုင်ဃၣ်ကွၢ်လီၤစံလူၣ်ဘျီဒုန့ၣ် စံလူၣ်တဂၤတလီၤဂာ်ပှၤခူပှၤကညီလၢၤဘၣ်, မဲာ်ထီၣ်လၢထီၣ်သူဘျီဒုန့ၣ် အုၣ်ပိာ်ထီၣ်ဒီတဂၤလၢာ်လံ. ဟါ, လၢပူၤကွံာ်လၢညါခါန့ၣ် အံၤအံၤ လီၤဂာ်ကၠီသီဒီးမုၢ်ဃါမုၢ်, ဒိၣ်တၢ်ဂ့ၤညါန့ၣ် တဲတသ့တဲတဘၣ်လၢၤဘၣ်. မ့မ့ၢ်အခါအံၤန့ၣ် အမဲာ်သၣ်န့ၣ်အိၣ်ထဲ တၢ်အထံ တၢ်ပယိၤပယဲၤဘျီဒုန့ၣ် အိၣ်ပှဲၤဝဲဒၣ်ဒီးတၢ်အဖံသ့ၣ်တဖၣ်န့ၣ်လီၤ. ဖုန်းချိုင် ထံၣ်ဒၣ်ဝဲအံၤဘျီဒုန့ၣ် ဖုန်းချိုင်န့ၣ်ဆိကမိၣ်ထီၣ်ဝဲဒၣ်အံၤအံၤ, တၢ်လီၢ်ဃၢၤအံၤ တၢ်အဲၣ်တီမုၣ်စံလိအံၤ အသံန့ၢ်ဖးယံာ်လံမုၢ်. ဖုန်းချိုင်န့ၣ် တုၤလၢအထံၣ်တၢ်အိၣ်သး တၢ်လီၤတံၢ်လီၤဆဲးဘျီဒုန့ၣ် ဖုန်းချိုင်န့ၣ် အလိၤချံၣ်လီၤဒီတဂၤလၢာ်ဘျီဒုန့ၣ် အထီၣ်ဆိၣ်ဒီတဂၤလၢာ်လံ. ဖုန်းချိုင်တနီၤထီၣ်ဒီတဂၤလၢာ်ဘျီဒုန့ၣ် ကဂဲၤဆၢထၢၣ်မးန့ၣ် အဂံၢ်အဘါတအိၣ်လၢၤဘၣ်. ဘၣ်ဆၣ်သနာ်က့ ဖုန်းချိုင် ပာ်မၤအသးဒီး ဂုာ်ကျဲးစၢးပၢၤက့ၤအသးဘျီဒုန့ၣ် တဲထီၣ်တၢ်ဒီးအကလုၢ်တနီၤနီၤတရဲၣ်ရဲၣ်ဒီး စံလူ ဘၣ်မနုၤဃိ နဘၣ်ဆီတလဲထီၣ်သးထဲထဲအံၤညါလဲၣ်. နဘၣ်က့မနုၤဒုလဲၣ်. မ့မ့ၢ်လၢစံလူၣ်ဟီဒုန့ၣ် အတတဲဆၢက့ၤတၢ်နီတမံၤဘၣ်. အတကျၢၢ်ကျါလီၤအခိၣ်တဂ့ၤဂုာ်အခိၣ်က့ဘၣ်ဒီး စိလီၤဃာ်အခိၣ်န့ၣ်လီၤ. အိၣ်တကၠိၢ်ဘျီဒု စံလူၣ်န့ၣ် မိၤထီၣ်အခိၣ်ကယီကယီဒီး ကွၢ်ဃီၤဒၣ်လၢဖုန်းချိုင်အိၣ်ဘျီဒုန့ၣ် ဒ့မုၣ်ဆီတလဲထီၣ်သးအံၤန့ၣ် ခီဖျိလၢဒ့မုၣ် အိၣ်တဆူၣ်ဘၣ်ဒၣ်လီၤကၠီ, တဘၣ်လိၣ်ဟးဆိကမိၣ်ကိၢ်ဂီၤတၢ်တဂ့ၤနီၤကၠီနီၤ. ဒ့မုၣ် အိၣ်မ့ၢ်ဆူၣ်ထီၣ်က့ၤခဲကိာ်န့ၣ် တၢ်သ့ၣ်တဖၣ်အံၤလီၤမၢ်လၢာ်လီၤနီၤကၠီနီၤ. ဖုန်းချိုင်န့ၣ် အဝဲနီၣ်ထီၣ်ဘၣ်က့ၤ စးထီၣ်လၢအဝဲဟဲ တဆီဘၣ်တဆီ တုၤလီၤလၢအတၢ်အဲၣ်တီမုၣ်စံလူၣ်အဟံၣ်ပူၤ တကးဒံးဘၣ်န့ၣ် လၢအတၢ်အဲၣ်တီမုၣ်စံလူၣ်ဟံၣ်ပူၤန့ၣ် အိၣ်ဝဲဒၣ်ထဲပှၤသံတလါနီၤ တပုၢ်သ့ၣ်ပံသ့ၣ် အဃိသတးဒီး ဖုန်းချိုင်န့ၣ် အဝဲက့ၤပာ်ဖှိၣ်က့ၤတၢ်သ့ၣ်တဖၣ်အံၤခဲလၢာ်ခဲဆ့ဘျီဒုန့ၣ် အဝဲန့ၢ်တၢ်ဆၢတခါ, တၢ်ဆၢတခါအံၤဟီဒုန့ၣ် ဆၢကတီၢ်ခါအံၤ လၢသဝီတဖျၢၣ်အပူၤအံၤန့ၣ် လၢစံလူၣ်အဟံၣ်တဖျၢၣ်အပူၤအံၤန့ၣ် အိၣ်ထဲအီၤဒီးစံလူၣ်ခံဂၤန့ၣ်လီၤ. စံလူၣ်န့ၣ် တမ့ၢ်ပှၤကညီလၢၤဘၣ်. စံလူၣ်န့ၣ် အကဲတၢ်ကလးလံ. ဖုန်းချိုင် သ့ၣ်ညါလီၤအသးလၢ ယၤအံၤ, ယၤအံၤ, ယအိၣ်ဃုာ်ဒီးတၢ်သံအကလးလီၤမုၢ်, တၢ်လီၢ်ဃၢၤယအိၣ်ဒီးတၢ်ကလးလီၤမုၢ်. ဖုန်းချိုင်သ့ၣ်ညါတၢ်အိၣ်သးခဲလၢာ်ခဲဆ့လံ. သနာ်က့သ့ၣ်န့ၣ် အဝဲမ့ၢ်ပာ်သးဒ်သိးဒီး အဝဲသ့ၣ်ညါတၢ်ဂ့ၢ်တၢ်ကျိၤခဲလၢာ်တၢ်အိၣ်သးလံဘျီဒုန့ၣ်နီၤ, အမ့ၢ်ကစံၣ်ဘၣ်ဖုးန့ၣ် အတၢ်အဲၣ်တီမုၣ်စံလိ ကမၤအီၤမနုၤဒ်လဲၣ်. အတၢ်အဲၣ်တီမုၣ်စံလိန့ၣ်နီၤ ကသးပှံၢ်ထီၣ်တၢ်ထဲလဲၣ်ညါလဲၣ်န့ၣ် အဒွးဝဲဒၣ်တဘၣ်ဘၣ်အဃိသတးဒီး ဖုန်းချိုင်တဂၤ ပာ်မၤသးဒ်သိးဒီး အတသ့ၣ်ညါတၢ်နီတမံၤဘၣ် အတကျၢၤတၢ်နီတမံၤဘၣ်ဘျီဒုန့ၣ် ဖုန်းချိုင်န့ၣ်နီၤ အဝဲဆိကမိၣ်ဒီးကူၣ်ထီၣ်တၢ်တခါနၤ, ဒ်သိးဒီးသးကပူၤဖျဲးထီၣ်လၢ အတၢ်အဲၣ်တီမုၣ်စံလိအစုပူၤန့ၣ် တဲပြဲၢ်မုၣ်စံလိအစုပူၤန့ၣ်နီၤ မ့ၢ်အကဘၣ်မၤမနုၤဒ်လဲၣ်. ကဘၣ်ကူၣ်ထီၣ်ဖးလီၤကၢ်လဲၣ်ယၤဒီး. ဖဲန့ၣ်အဆၢကတီၢ်န့ၣ်နီၤ, ဖိဆဲးန့ၣ် အဝဲလဲၤထံၣ်လၢ ထံလူၤသၣ်ထံတၢၢ်, ထံတၢၢ်လၢဘၣ်တၢ်တ့အီၤဒီးထံလူၤသၣ်မ့ၢ်နီၤ, ဘၣ်တၢ်ဘျးလီၤကစဲးဃာ်လၢဟံၣ်ဒူကပၤန့ၣ်, တုၤလၢအထံၣ်ထံလူၤသၣ်ထံတၢၢ်အံၤဘျီဒုန့ၣ်, ဖိဆဲး အတၢ်ကူၣ်ထီၣ်တခါနၤ, ဒ့မုၣ်စံလူၢ်ဧၢ, ကၠီဘၣ်သးဆံၣ်ဆါညါ, ကၠီကလဲၤဟးထီၣ်ဆံၣ်ဆါလၢတၢ်ချၢတကၠိဖိနီၤ. ကၠီဖိဆဲးဧၢ, ဒ့မုၣ်ကလဲၤပိာ်နခံက့ၤ. စံလူၢ်တဲက့ၤအီၤဒ်န့ၣ်ဘျီဒုန့ၣ်နီၤ, ဖိဆဲးတဂၤ အသူၣ်ဖှံအသးဖှံတထံၣ်န့ၣ်, တၢ်အံၤမ့ၢ်ယကမၤဘၣ်ကၢ်လဲၣ်, ကူၣ်ထီၣ်တထံၣ်အီၤ, ကူၣ်ထီၣ်တထံၣ်အီၤ. တဘျီဃီဖဲန့ၣ်နီၤ, ဖိဆဲးန့ၣ် မၤလီၤမၢ်ဝံၤ တၢ်ပျံၤတၢ်ဖုးလၢအမဲာ်သၣ်လိၤတထံၣ်ဃီဘျီဒုန့ၣ်, နံၤကမှံထီၣ်ဒီး တဲက့ၤအတၢ်အဲၣ်တီမုၣ်စံလိလၢ အိ, ဒ့မုၣ်ဧၢ, နအိၣ်တဆူၣ်အိၣ်တချ့ဘၣ်, တၢ်ဘၣ်နၤတမုာ်ဘၣ်တမ့ၢ်ဧါ. တဘၣ်ဟးထီၣ်ဒီးကလံၤလၢတၢ်ချၢတဂ့ၤနီၤ. အိၣ်ခိးကၠီဖဲဟံၣ်ပူၤအံၤဘၣ်လံ. ကၠီကလဲၤဟးဖှံချ့ချ့ဘျီဒုန့ၣ် ကၠီကဟးက့ၤလီၤ. နီၤဒ့မုၣ်နီၤ. ကၠီဖိဆဲး, နကစံၣ်ဟီဧါ. နကစံၣ်ဟးထီၣ်ကွံာ်လၢဒ့မုၣ်အတၢ်အိၣ်မူပူၤန့ၣ်, ယကစံၣ်ဒီးကၢ်လဲၣ်, ဒ့မုၣ်စံလိဧၢ. ကၠီအဲၣ်နၤထဲထဲအံၤညါ, ကၠီသးသယုၢ်ဘၣ်နၤထဲလဲၣ်ညါန့ၣ် နသ့ၣ်ညါဧါ, ဒ့မုၣ်စံလိဧၢ. ကၠီကလဲၤစံၣ်က့ၤစံၣ်ဒီးဖဲလဲၣ် နဟးတဲကြီတၢ်လဲၣ်လဲၣ်လီၤ ဒ့မုၣ်နၤတဂၤအံၤ. ဒ့မုၣ်စံလူဧၢ, နၤန့ၣ်နကကဲထီၣ်ကၠီမါတဂၤလီၤတမ့ၢ်ဧါ. ဘၣ်မနုၤဃိလၢ နဘၣ်တဲလၢ နဘၣ်တဲတၢ်ကတိၤလီၤဖးကကါအံၤလဲၣ်. နဘၣ်တဲလၢကၠီကစံၣ်သဒၣ်နၤဒီးကကါလဲၣ်ဟီလဲၣ်, ဒ့မုၣ်စံလူ. နတဲထီၣ်ကလဲၣ်, နဆိကမိၣ်ဘၣ်ကလဲၣ်ဟီလဲၣ်. တၢ် ပအဲၣ်နၤဒိၣ်ဒီး ကၠီဖိဆဲးဧၢ, ယအဲၣ်နၤဒိၣ်တလၢ ယဘၣ်ယိၣ်လၢ နကဟးသဒၣ်ယၤ, နကစံၣ်သဒၣ်ယၤအဃိန့ၣ် ယတဲဘၣ်ဖုးဒါလီၤ, ကၠီဧၢ. သးဟဲထီၣ် ဒ့မုၣ်စံလိတဂ့ၤနီၤ. အိ, ဒ့မုၣ်စံလိဧၢ, နမ့ၢ်ဘၣ်ယိၣ်ဒၣ်ကကါန့ၣ်ဟီဒုန့ၣ်, ကၠီကဃဲၣ်လီၤပာ်န့ၢ်နၤ ကၠီဖျီၣ်ခံအပျံၤအထိးနါနီၤ. နဖီၣ်ဃာ်ကၠီဖျီၣ်ခံပျံၤအထိးနါအံၤ, အဝဲန့ၣ် ကၠီမ့ၢ်စံၣ်န့ၣ် နသ့ၣ်ညါလီၤ. ကၠီမ့ၢ်တစံၣ်ဘၣ်နၤအံၤသ့ၣ်န့ၣ် နသ့ၣ်ညါလီၤတမ့ၢ်ဧါ. မ့ၢ်နီၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, တဲဒၣ်ကလုာ်ဒူၣ်ဖိတဒူၣ်အံၤန့ၣ်နီၤ အဝဲသ့ၣ်အဖျီၣ်ခံန့ၣ် အဝဲသ့ၣ်ဘံထီၣ်ဃာ်ဝဲဒၣ်ဒီးပျံၤဖးထီနီၤ. ကလုာ်ဒူၣ်လၢ ကီၢ်ပူၤတကပၤလီၤနီၤ, တမ့ၢ်လၢယိၤကီၢ်တကပၤဘၣ်. သနာ်က့သ့ၣ်န့ၣ် အဝဲသ့ၣ်န့ၣ် ကၢ်သိးဒီးလံာ်စူသ့ၣ်ဧါ, ကၢ်သိးကဆ့ၣ်ဆ့ၣ်သ့ၣ်ဧါနီၤ, ကၢ်သိးယိၤဒိၣ်သ့ၣ်ဧါ, အိၣ်တကလုာ်က့ယါဒီးနီၤ, ယၤနၤယတသ့ၣ်ညါက့ဘၣ်ကလုာ်ဒူၣ်တဒူၣ်အံၤ. အတဲဒၣ်အဖျီၣ်ခံပျံၤန့ၣ်ဖးထီယါဒီး ပမ့ၢ်ထံၣ်တမှံန့ၣ်ယါဒီးနီၤ, အမၢဝဲဒၣ်အတၢ်အဲၣ်တီမုၣ်စံလူန့ၣ် ဖီၣ်ဃာ်အဖျီၣ်ခံအပျံၤအခိၣ်ထီး အဝဲဟီဒုန့ၣ် အဝဲလဲၤစံၣ်လီၤဆံၣ်ဆါလၢတၢ်ဖီလာ်ယါဒီး တုၤလၢအတဲဒ့မုၣ်ကန့ၣ်ဘျီဒုန့ၣ်နီၤ, ဒ့မုၣ်စံလူန့ၣ် အတၢ်နာ်အီၤဝဲအီၤန့ၣ်နီၤ, တုၤလၢနာ်အီၤဘျီဒုန့ၣ် ကဲ ကၠီကလဲၤတကၠိဖိလီၤနီၤ စံလူနီၤ, အံၤ ဖီၣ်ဃာ် ဖီၣ်ဃာ်မ့ၢ်ဃ့ ခီဖျိလၢဖိဆဲး အတၢ်ကတိၤသ့ၣ်တဖၣ်အံၤ အယိၤတံၤအိၣ်မးနီၤ, လီၤနာ်အီၤက့ၤအဃိသတးဒီး စံလူနၤအံၤသ့ၣ်န့ၣ် တတဲအါတၢ်နီတမံၤလၢၤဘၣ်ဘျီဒုန့ၣ်နီၤ, ကျၢၢ်ကျးလီၤအခိၣ်ကယီကယီန့ၣ်လီၤ. ဖိဆဲးန့ၣ်နီၤ အဝဲနံၤကမှံဒီးဘျီဒုန့ၣ် တကၠိဖိလီၤ တကၠိဖိလီၤ. ဖိဆဲးကွၢ်တၢ်အိၣ်သးဒီး ဖဲလၢ စံလူစိလီၤအခိၣ်အခါန့ၣ် ဖိဆဲးကရီကဒးဟံးန့ၢ် ထံတၢၢ်န့ၣ်လီၤနီၤ, ထံတၢၢ်လၢဘၣ်တၢ်တ့ဃာ်ဒီး ထံလူၤသၣ်ဃ့မးနီၤ, ထံလူၤသၣ်အပှၢ်ဃ့ဘျီဒုန့ၣ် ပှၤတ့ထံတၢၢ်န့ၣ်မးနီၤ. ဒီပုၢ်ဝဲၢ်တနီၤဒုကသ့ၣ်ညါလံနီၤ, တနီၤန့ၣ်တသ့ၣ်ညါဘၣ်အဃိန့ၣ် ယစဲပၠးတစဲးဖိနီၤ. ဖိဆဲးန့ၣ် ကရီကဒးပျ့ၤန့ၢ်ထံတၢၢ်လီၤဒုန့ၣ် စံၣ်လီၤလၢဟံၣ်ဖီလာ်ယါဒီးနီၤ, စံၣ်လီၤလၢဟံၣ်ဖီလာ်လီၤဒုန့ၣ် ဖိဆဲးန့ၣ် အဝဲဆဲးဖျိ ထံလူၤ ထံတၢၢ်န့ၣ်ယါဒီး အဝဲဆဲးဖျိခံလီၤဒုန့ၣ် ဘျးလီၤကစဲးဃာ်ဝဲဒၣ်လၢသ့ၣ်ခိၣ်ဆၢၣ်အလိၤန့ၣ်လီၤ. ထံတၢၢ်အခံဖျိလီၤဒုန့ၣ် ထံလီၤဆံၣ်သီၣ်အံၤန့ၣ်နီၤ လီၤဂာ်ကၢ်သိးဒီး ပှၤဆံၣ်ဆါသီၣ်န့ၣ်လီၤ. သီၣ်ဝဲဒၣ်ရဲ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 ၣ်ယါဒီး ဖဲလၢထံလီၤသီၣ်ရဲၣ်ရဲၣ်အဆၢကတီၢ်န့ၣ်နီၤ ဖိဆဲးန့ၣ် ဃဲၣ်လီၤခူသူၣ် ဖျီၣ်ခံပျံၤကယီကယီဘျီဒုန့ၣ်နီၤ ကၢတံၢ်ဃာ်အဖျီၣ်ခံပျံၤအထိးနါအံၤလၢ သ့ၣ်ခိၣ်ဆၢၣ်အလိၤန့ၣ်လီၤ. ချံန့ၣ် အဝဲဆဲးကွၢ်ဝဲဒၣ်အဖျီၣ်ခံပျံၤန့ၣ် မ့ၢ်အလီၤဂာ်ကၢ်သိးဒီး အိၣ်လၢအလိၤကဲဧါယါဒီးနီၤ ကဘၣ်အိၣ်ဖ့ၣ်ဆၢသးတစဲးဖိယါဒီး တုၤလၢအဆဲးကွၢ်တၢ်ခဲလၢာ်ခဲဆ့ဝံၤဘျီဒုန့ၣ် ဖုန်းချံန့ၣ် သုးယံၤထီၣ်အသးဒီးသ့ၣ်ခိၣ်ဆၢၣ်ကယီကယီကယီ ဖုန်းချံဂုၤလီၤအလီၢ်ခံကယီကယီ သုးယံၤထီၣ်သးဒီးသ့ၣ်ခိၣ်ဆၢၣ်ဝံၤဘျီဒုန့ၣ် ဖုန်းချံကွၢ်တၢ်အိၣ်သးခဲလၢာ်ခဲဆ့ဒီး တၢ်အိၣ်သးဂ့ၤလီၤမုၢ်နီၤ. တုၤလၢဖုန်းချံသ့ၣ်ညါလၢတၢ်အိၣ်သးဂ့ၤတထံၣ်ဃီန့ၣ် ဖုန်းချံတဂၤတလ့တထံၣ်န့ၣ်နီၤ တၢၤတထံၣ်န့ၣ် စံၣ်တထံၣ်န့ၣ် အခံခိၣ်ဒီးအခီၣ်နၢၣ်ခံန့ၣ် ဒီသိၣ်လီၤသးဘိကသ့ညါနီၤ. တၢၤတထံၣ်န့ၣ် တဃၣ်ကွၢ်လီၤလီၢ်ခံနီတစဲးလၢၤဘၣ်နီၤ. မ့မ့ၢ်လၢလီၢ်ခံအီၤဒုန့ၣ်နီၤ အိၣ်တီၢ်ဝဲဒၣ်ထဲ စံလူၣ်ဒီး ထံတၢၢ်ထံလူၤထံတၢၢ်န့ၣ်လီၤ. မ့မ့ၢ်လၢထံတၢၢ်ထံလူၤအီၤဒုန့ၣ် လီၤတပတုာ်ဒံးဘၣ်, လီၤဒံးဘၣ်ဖၢလီၤနီၤ. သီၣ်ညါရဲၣ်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 ယါဒီး မ့ၢ်လၢဟံၣ်ပူၤအီၤဒုန့ၣ် စံလူၣ်အီၤဒုန့ၣ် အဝဲဖီၣ်ဃာ်ဒီး ဖုန်းချံ အဖျီၣ်ခံအပျံၤအခိၣ်ထီၣ်ဘျီဒုန့ၣ်နီၤ ဆိကမိၣ်ဝဲဒၣ်လၢအီၤ သးတၢ်အဲၣ်တီခွါဖုန်းချံဒု ဟးဖှံတဝံၤဒံးဘၣ် ဆံၣ်ဆါတဝံၤဒံးဘၣ်ယါဒီးနီၤ အိၣ်ခိးအတၢ်အဲၣ်တီခွါဖုန်းချံလဲၤလါယါဒီးနီၤ. စံလူၣ်န့ၣ်နီၤ အဝဲအိၣ်ခိးကနၣ်ဝဲဒၣ်ဒီးထံလီၤသီၣ်တခါအံၤန့ၣ်နီၤ မ့ၢ်ကဝံၤစ့လဲၣ်ယါဒီး သနာ်က့သ့ၣ်န့ၣ် ခီဖျိလၢထံလီၤသီၣ်အဃိသတးဒီး စံလူၣ်န့ၣ် အသူၣ်မံသးမုာ်နီၤ. ဘၣ်မနုၤဃိလဲၣ် အဝဲသ့ၣ်ညါလီၤသးလၢအီၤ ယတၢ်အဲၣ်တီခွါဖုန်းချံန့ၣ် အတလဲၤနီတလိၣ်ဘၣ်မုၢ်, အအိၣ်လၢယကပၤလီၤမုၢ်ယါဒီးနီၤ. တုၤလၢထံလီၤသီၣ်ယံာ်ထီၣ်ဘျီဒုန့ၣ်နီၤ ကၠီဖုန်းချံဧၢ, နတဝံၤဒံးဧါ. စံလူၣ်အတၢ်သံကွၢ်တဘျီညါအံၤန့ၣ် ပှဲၤဝဲဒၣ်ဒီး တၢ်ဆိကမိၣ်ဆိကမးသ့ၣ်တဖၣ်န့ၣ်လီၤယါဒီး ဖဲန့ၣ် စံလူၣ်န့ၣ်နီၤ အဝဲတွံၢ်ပၠးဝဲ ဖျီၣ်ခံပျံၤအခိၣ်ထီၣ်န့ၣ်ယါဒီးနီၤ အဝဲကၠီၤဃာ်လၢစုလိၤဘျီ အဝဲယူၤပၠးဝဲ တွံၢ်ပၠးဝဲဘျီဒုန့ၣ် အတၢ်အိၣ်ဆၢတ့ၢ်ကလာ်ယါဒီးနီၤ ဒီးထံလီၤသီၣ်ပၠးက့ၤ မ့ၢ်ဘျီဒုန့ၣ် အယူၤပၠးဖျီၣ်ခံပျံၤန့ၣ် ဖျီၣ်ခံပျံၤအိၣ်ဆၢတ့ၢ်အဃိသတးဒီး စံလူၣ်န့ၣ် အဝဲဆိကမိၣ်ထီၣ်လၢ အီ ယကၠီတဝံၤဒံးဘၣ်ဟီဧါသၢ. စံလူၣ်ဖီၣ်ဃာ်အတၢ်အဲၣ်တီခွါအဖျီၣ်ခံပျံၤတခီခီ, ဆ့ၣ်နီၤအိၣ်ခိးကနၣ်ထံလီၤသီၣ်တခီခီဒီး အိၣ်ခိးဝဲဒၣ်အတၢ်အဲၣ်တီခွါဖုန်းချံန့ၣ်လီၤ. စံလူၣ်န့ၣ်နီၤ အဝဲစဲးအိၣ်ခိးကဒီး, အဝဲအိၣ်ခိးကဒီးအတၢ်အဲၣ်တီခွါဖုန်းချံန့ၣ်နီၤ အိၣ်တစိၢ်ဖိဘျီဒုန့ၣ် တၢ်တသီၣ်လၢၤနီတမံၤလၢၤဘၣ်. ကၠီဧၢ, ကၠီ, ဝံၤလံဧါ. တၢ်တကိးဆၢက့ၤအီၤက့ၢ်ဘၣ်. ထံတလီၤသီၣ်လၢၤက့ၢ်ဘၣ်အဃိသတးဒီး စံလူၣ်န့ၣ် ကိးကဒီးအတၢ်အဲၣ်တီခွါဖုန်းချံန့ၣ်လီၤ. ကၠီ, ဖုန်းချံ, ဝံၤလံတမ့ၢ်ဧါ. နမၤမနုၤဒုဖဲန့ၣ်လဲၣ်. မ့ၢ်ဝံၤဟီဒုဒီး ဟးက့ၤထီၣ်လၢဟံၣ်ပူၤသၢ, ဒ့မုၣ်သးသံဘၣ်နၤဒိၣ်မး. စံလူၣ်တဲကၢ်န့ၣ်နၤအံၤသ့ၣ်န့ၣ်နီၤ ပှၤတအိၣ်တဲဆၢက့ၤအီၤတၢ်နီတမံၤဘၣ်, ဒီးတၢ်တသီၣ်တသဲနီတမံၤလၢၤဘၣ်. အဃိသတးန့ၣ် စံလူၣ်န့ၣ်ဂဲၤဆၢထၢၣ်ဒီး အဝဲလဲၤဟးထီၣ်ကွၢ်တၢ်လၢဟံၣ်အချၢန့ၣ်လီၤ. တုၤလၢစံလူၣ်ထံၣ်တၢ်အိၣ်သးသ့ၣ်တဖၣ်အံၤဘျီဒုန့ၣ်နီၤ စံလူၣ်တဂၤ လီၤကထုဒီးကွၢ်အီပီအီရီၤဘၣ် ထံလူၤထံတၢၢ်ဒီးအတၢ်အဲၣ်တီခွါအဖျီၣ်ခံအပျံၤန့ၣ်လီၤ. တုၤလၢစံလူၣ်သ့ၣ်ညါတၢ်အိၣ်သးခဲလၢာ်ခဲဆ့ဘျီဒုန့ၣ် စံလူၣ်အသးသဲဖးဒီး အသးဘၣ်ဒိဒိၣ်မး. ဖဲန့ၣ်နီၤ တဲပြဲၢ်မုၣ်စံလူၣ်တဂၤ ဟီၣ်ကိးပသူထီၣ်ဒီးအကလုၢ်ဖးဒိၣ်န့ၣ်လီၤ. စံလူၣ် ဟးလၢသဝီကျဲပူၤ လၢပှၤဟံၣ်ကဆိးဃီကဆိး, စံလူၣ်တဂၤ ဟးကိးအတၢ်အဲၣ်တီခွါအမံၤ, ဟးယၢၤထီၣ်အတၢ်အဲၣ်တီခွါ ဖုန်းချံအမံၤန့ၣ်လီၤ. စံလူၣ်ဟီၣ်တခီခီဒီး တဲထီၣ်ဝဲဒၣ်လၢ ကၠီဧၢ, ကၠီ, နပာ်တ့ၢ်ဒ့မုၣ်ကကါအံၤ နသးတိၤလံဧါ. နပာ်တ့ၢ်ဒ့မုၣ် နသးတိၤလံသုနီၤ. စံလူၣ်တဂၤ ဟီၣ်ညါန့ၣ် ဟီၣ်ညါန့ၣ်ဒီးမဲာ်ထံမဲာ်နိန့ၣ် ဟးယၢၤထီၣ်ဒီးဟးကိးထီၣ်အတၢ်အဲၣ်တီခွါမံၤ ဖိဆၣ်န့ၣ်လီၤ. စံလူၣ်လၢတၢ်သူၣ်ဆံးသးဆံးပူၤနီၤ လၢတၢ်ဝမ်းနည်းအပူၤန့ၣ် စံလူၣ်တဂၤဟီၣ်ဝဲဒၣ် ဟီၣ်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 ယံာ်ထီၣ်ယံာ်ထီၣ်ဘျီဒုန့ၣ်နီၤ အတၢ်သူၣ်ဘၣ်ဒိသးဘၣ်ဒိ အတၢ်သးသဲၣ်ဖး အတၢ်သူၣ်ဆံးသးဆံးသ့ၣ်တဖၣ်အံၤ ကဲထီၣ်န့ၢ်အီၤလၢ တၢ်သူၣ်ဒိၣ်သးဖျိးဒီး အသးပှံၢ်ထီၣ်တၢ်ဒိၣ်မးန့ၣ်လီၤ. စံလူၣ်ဟီၣ်တခီခီဒီး တဘံၣ်ထီၣ်အစုသၣ်လၢဃံးဃံးဘျီဒုန့ၣ်နီၤ ဖဲမုၢ်ကၢၤစံလူၣ်အမဲာ်သၣ်န့ၣ် နကွၢ်အီၤန့ၣ်ဖျါကိးညါဒံး. အခါအံၤစံလူၣ်တဂၤအသးပှံၢ်ထီၣ်တၢ်ဘျီဒုန့ၣ်နီၤ အမဲာ်သၣ်န့ၣ်လီၤပျံၤလီၤဖုးဒိၣ်မ့ၢ်ဒံးအလီၢ်ဒံးန့ၣ်လီၤ. စံလူၣ်ဂဲၤဆၢထၢၣ်ဒီးကွၢ်တၢ်လၢသဝီချၢတကပၤဘျီဒုန့ၣ် ကွၢ်ဃီၤတၢ်လၢသဝီချၢသဝီကျဲတကပၤဘျီဒုန့ၣ် တဲထီၣ်ဝဲဒၣ်လၢ နၤအံၤ, နၤအံၤ, ဘၣ်မနုၤဃိလၢ နဘၣ်ပာ်တီၢ်ကွံာ်ယၤလဲၣ်. ဟါ, နမၤယၤကကါအံၤ, နသးထိးတၢ်ဒုးလဲၣ်. ဘၣ်မနုၤဃိလၢနဘၣ်ပာ်တီၢ်ယၤလဲၣ်. စံလူၣ် သးပှံၢ်ထီၣ်တၢ်တခီခီဒီး ဟီၣ်သီၣ်ထီၣ်ဝဲဒၣ်လၢသဝီဒီတဖျၢၣ်အပူၤန့ၣ်လီၤ. ဖဲန့ၣ်နီၤ ထိၣ်ဖိလံၣ်ဖိသ့ၣ်တဖၣ် ဖုးသံပျီၢ်ဂီၤဘၣ်အသးဒီး ယူၤကဝဲၢ်ပျီၢ်ကဒီထီၣ်ဖြူဖြူဖြးဖြးန့ၣ်လီၤ. မ့ၢ်တၢ်တဲဖိတယုၢ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤနီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါ မုၢ်ဂၢ်ဖါတံၢ် ပုၢ်ဒ့နီၢ်နီၢ်ကၠီကၠီ ကိးဒံကိးဂၤဒဲးလၢဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel အံၤန့ၣ်လီၤ. ဒီးယတဲကျိးထံက့ၤတၢ်နီၤ ယတဲပျၢ်က့ၤတၢ်အံၤန့ၣ် အကမူးကမၣ်မ့ၢ်အိၣ် အလီၤပျဲၢ်လီၤဟိမ့ၢ်အိၣ် ဒီးအသီၣ်တဆဲးဘၣ်မ့ၢ်အိၣ်န့ၣ်နီၤ ဝံသးစူၤကွၢ်ကပၤန့ၢ်ဘၣ် Rain Gold Karen Story Channel နီၤ. ကစၢ်ယွၤကဆိၣ်ဂ့ၤသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤသုကိးဒံကိးဂၤဒဲးန့ၣ်တက့ၢ်. ပကထံၣ်လိာ်ကဒီးသးလၢတၢ်တဲဖိလၢအသီတယုၢ်ကဒီးနီၤ. နၤလၢအဂ့ၤ, နၤလၢမုာ်.